ခရံာ်တၢ်တီၤလၢမုၢ်တနံၤ. ကဲ ပကဟ့ၣ်တၢ်ယူးယီၣ်လၢပၢ်နီၤ, ကဲ တၢ ခံ သၢ ပကမူလီၤပခိၣ်နီၤ, တၢ ခံ သၢ. ကဲ တၢ်ဘျုးဒိၣ်မးနီၤ, ခဲန့ၣ် ပပှၤထွဲထီၣ်ခံလၢ တၢ်ကတိၤလိာ်ပၢ်လၢဖိသဒါ ယဆၢတၢ်ကတိၤ တၢ်လၢယၤန့ၣ် ယကတိၤညီနုၢ်တၢ်ဘၣ်နီၤ, အဝဲ ပမ့ၢ်ဘၣ်ယွၤတဘျီတဘျီန့ၣ် ယကဆၢထၢၣ် တမ့ၢ်လၢယတဲတဘူၣ်ဘၣ်, ယမဲာ်ဆှးတမ့ၢ်ဘၣ်, ယတဲဘူၣ်, ဘၣ်ဆၣ်ဒီးယတဲဒၣ်တကီဘၣ်ဘၣ်, ယမ့ၢ်တဲဒၣ်လီၤတလၢာ်လၢအဂ့ၢ်အကျိၤဘၣ်န့ၣ်နီၤ, နာ်က့ဘၣ်မနုၤလဲၣ်, ယသးဆူၣ်လၢယဘၣ်သးကတိၤဟ့ၣ်ဂံၢ်ဟ့ၣ်ဘါ ပၢ်သပှၢ်ကတၢၢ်လီၤ, ဘၣ်မနုၤလဲၣ် ယသ့ၣ်ညါလၢကစၢ်ယွၤဟ့ၣ်ယၤသး လၢယကဘၣ်ကတိၤဟ့ၣ်ဂံၢ်ဟ့ၣ်ဘါယပၢ်မးနီၤ, ဒီးယအဲၣ်ဒိးတဲလီၤယပၢ် လၢ ယပၢ်မးနီၤ, စးထီၣ်လၢယဒိၣ်ထီၣ်တုၤလၢခဲအံၤန့ၣ် ယကဲဝဲဒၣ်ယၤန့ၣ် ယကဲ ဒီပုၢ်ဝဲၢ်ကျါန့ၣ် ယမၤသးယနၢ်က့ၣ်က့ၣ်ကတၢၢ်လီၤနီၤ, နာ်က့သ့ၣ်န့ၣ် ယပၢ်န့ၣ် ကဲဝဲဒၣ်ပၢ်လၢတကွၢ်တလီၢ်ယၤဘၣ်မးနီၤ, တဘျီတခီၣ်န့ၣ် ယအဲၣ်ဒိးတဲ ယတဲယပၢ်, ယပၢ်တဲယၤ တၢ်လၢယၤန့ၣ် ဒ်သိး တဘျီတခီၣ်ယဟး ယအိၣ်ဒ်သိးတမှံၤသကိးကျါသ့ၣ် တဘျီတခီၣ်ယမ့ၢ် လၢယတၢ်စံးတၢ်ကတိၤဖီခိၣ် ဒီးယတၢ်ကတိၤသ့ၣ်တဖၣ်န့ၣ် တဲဒ်သိးတမှံၤသကိးမ့ၢ်တဲတၢ်ဒီးယၤ ယသူဝဲဒၣ်တၢ်ကတိၤလၢ ဒ်သိး တၢ်ပၢၤသးကီအိၣ်ဘၣ်ယၤန့ၣ် ဒီးန့ၣ်ယပၢ်တဲယၤ ဖိသဒါဧၢ တဲဝဲ ကဲထီၣ်ဖိန့ၣ် ဘၣ်အိၣ်ဒီး ဖိလၢ ခီပညီ အိၣ်ဒီးတၢ်သူၣ်ဆးသးဆးမး, ဒီးယကနၣ်န့ၣ်မ့ၢ်လီၤမးနီၤ, ဒီးယပၢ် ယဘၣ်သးတဲယပၢ်န့ၣ် တဘျီတခီၣ်န့ၣ် အဝဲသးပှၢ်လံခဲခဲန့ၣ် အိၣ်လၢပဆိးပကျါ ယသးခုဒိၣ်မးနီၤ, အဝဲအိၣ်ဒီးယၤ ဘၣ်လဲၤတဲဖိသဒါလၢတအိၣ်တုၤခိၣ်ပှဲၤလံ, ဒီးတနီၤနီၤန့ၣ် တုၤလၢဖိဒိၣ်တုၤခိၣ်ပှဲၤလီၤဒီး တနီၤနီၤန့ၣ် တအိၣ်ဘၣ်ဒီးပၢ်ဘၣ်အိၣ်စ့ၢ်ကီးမးနီၤ, မ့ၢ်ယဲယဒိၣ်တုၤခိၣ်ပှဲၤလံ, ယအိၣ်ဘၣ်ဒ်ဒီးယပၢ်လံနီၤ, ဘျီဒီး တဘျီတခီၣ်န့ၣ် ယတဲ ယပၢ်န့ၣ် ယတဲ ပၢ်ဧၢ ယတဲအီၤ နသးပှၢ်နာ်က့သ့ၣ် နအိၣ်ဘၣ်ဒီးပှၤဒံး, ဆၢမုၢ်လၢ်နအိၣ်ဘၣ်ဝဲတဲ တဲဝဲဒၣ် ဘျီဒီး တဲဝဲဒၣ် တဘျီတခီၣ်ယဟးပှ့ၤဒၣ် ယတဲ ယပၢ်တဲယၤ ဘၣ်ပှ့ၤဒၣ်မ့ၢ် ဘၣ်ပှ့ၤပာ်န့ၢ်ဖိဒၣ်တခါတခါမးတဲယၤ, တဲဝဲ မ့ၢ်သးပှၢ်လီၤဒီး အိၣ်က့ၤလၢကဲဒ်သိး တၢ်သ့ၣ်နီၣ်တခါမး, ယတဲယပၢ်န့ၣ် ပၢ်ဧၢ ယတဲပှၤတတဲဒၣ်စံးဆၢန့ၣ်ဘၣ်မး ယတဲအီၤ, တၢ်လၢတၢ်သံန့ၣ် ယတဲအီၤ တယွ့ပှၤသးပှၢ်ဘၣ် တယွ့ပှၤဖိသၣ်ဘၣ် ပှၤသးပှၢ်သံသ့ ပှၤဖိသၣ်သံသ့လီၤ, ယပၢ်မ့ၢ်တဲဒၣ်စံးန့ၣ် ယကနၣ်နုာ်ဘၣ်မး ယတဲန့ၣ်ဧါ ဒီးယမ့ၢ်ဆိကမိၣ်က့ၤဒ်သိးလၢအပူၤကွံာ်နီၤ ယပၢ်န့ၣ်ဟ့ၣ်လီၤအသး, ဒီးလဲၤဖံး ယကွၢ်ယပၢ်န့ၣ်အသးပှၢ်မးနီၤ, ယဘျီတခီၣ်ယတဲပၢ်ဧၢ ယတဲအီၤ ယဟ့ၣ်နၤ ယတၢ်အဲၣ်တၢ်ကွံ ယတၢ်လၢတၢ်ပှဲၤတအိၣ်ဘၣ်မး ယတဲအီၤ ယအိၣ်ပဝဲ ယကဆိကမိၣ်ဒ်သိးလၢညါ ပနီၢ်ဆံးခါယပၢ်န့ၣ် အဝဲ သူၣ်ဆါသးလၢလဲၤတၢ်လဲၤတၢ်ဖံးတၢ်မၤဟဲက့ၤလီၤဒီး အလဲၤမၤတၢ်လၢမဲာ်ဝ့ၤထၣ်န့ၣ်, ဟဲက့ၤန့ၣ် ဟဲက့ၤကၠီၤလီၤစ့ယဲၢ်ပီၢ်ဃုပီၢ်, ဘျီဒီး ဝဲဒၣ်ကသးလီတၢ်န့ၣ်, အကစၢ်ဒီးကအီၣ်ဝဲတဘၣ်မးအီၣ်သးကတူာ်ဘၣ်, လၢကွၢ်လၢဖိဂီၢ်န့ၣ် ပမုၢ်ကီၢ်ဝဲခီၣ်ဖံးတခိၣ် နံၣ်ဖိတဘ့ၣ် စံးဖိတဘ့ၣ် စဲန့ၣ်ဘျီန့ၣ် ကစၢ် တဘၣ်မးတအီၣ်ဘၣ်ဝဲဘၣ်နီၤ, ခဲဖိဂီၢ်န့ၣ် အဝဲဟ့ၣ်လီၤဝဲခဲလၢာ်ခဲဆ့လီၤ. ဒီးယၤန့ၣ် ယအဲၣ်ယၤနာ်က့သ့ၣ် ဒ်ပၢ်အဲၣ်ယၤအသိးန့ၣ် ယအဲၣ်ယပၢ်စ့ၢ်ကီးလီၤနီၤ. ဒီးယပၢ်န့ၣ်ဘၣ်ဆိးက့နီတစဲးန့ၣ် မ့ၢ်ဆိးက့တစဲးန့ၣ် ယသးမုာ်ဘၣ်. ယလဲၤလၢတၢ်ဖံးလီၢ်တၢ်မၤ ယလဲၤလၢတၢ်မၤလီၢ်န့ၣ် ယမိၢ်ကိးဖိ ယမိၢ်တဲဝဲဒၣ် နပၢ်မၤတဘ့ၣ်ယၤဘၣ်, ယကိးဖိဒၣ်လဲာ်လၢယပၢ်အိၣ်လီၤ. ပၢ်ယတဲအီၤနမၤတဘ့ၣ်ယၤ, တဲဝဲဒၣ်သးနၤဒ့သွံၣ်တစဲးစဲးမး. ယတဲအီၤ ယကက့ၤလီၤမ့ၢ်ယၤန့ၣ် ယမၤတၢ်မၤမနုၤဘၣ် ယကပျၢ်တၢ်မၤလီၤ ယတဲအီၤ. ယကက့ၤလၢနအိၣ်လီၤမး, ယဘၣ်သးအုးလၢယပၢ်န့ၣ် ယပၢ်န့ၣ် အဝဲမ့ၢ်ဆိးက့လီၤဒီးတလီၤဂာ်ဘၣ် ဆိးက့ဘၣ် အဝဲဆိးက့လီၤမၤဝဲချ့ကဒ့လီၤ. အဃိသတးန့ၣ် တၢခံသၢန့ၣ်ယၤန့ၣ် ယဖုလီၤ ဟဲက့ၤလၢယပၢ်အိၣ်လီၤ. ဘျီဒီး တဘျီတခီၣ်န့ၣ် ယပၢ်န့ၣ်တဲအီၤ အဝဲတၢ်အိၣ်ဆူၣ်အိၣ်ချ့တပီဂ့ၤဘၣ်ဒ်ယကိးဖိ ယတဲအီၤပၢ်နမၤပ့ၤဧါ, အဝဲတဲသးမၤပ့ၤ, ယသ့ၣ်ညါလၢအဝဲမၤတပီပ့ၢ်အါဘၣ်န့ၣ်ဧါ. နာ်က့ယဂုာ်ကျဲးစၢးဟဲက့ၤ, ယတဟဲ, ယဂုာ်ကျဲးစၢးဟဲက့ၤမး မ့ၢ်မၤမ့ၢ်ပ့ၢ်ဘၣ်န့ၣ် နာ်က့လၢ မၤတၢ်မၤကတၢၢ်ဘၣ်ယတဲန့ၣ်ဧါ. အဃိသတးန့ၣ် ယသ့ၣ်ညါလၢ ဒီးယသ့ၣ်ညါစ့ၢ်ကီးလၢယပၢ်တၢ်အဲၣ်န့ၣ် လၢလၢပှဲၤပှဲၤလၢယဂီၢ်စ့ၢ်ကီးလီၤနီၤ. ဒီးတုၤလၢခဲအံၤ ယပၢ်တၢ်အဲၣ်န့ၣ် တဆံးဘၣ်စးလီၤလၢယဖီခိၣ်နီတဘျီဘၣ်. ဒီးပအိၣ်ဒီးဟံၣ်ဒီးဃီလံန့ၣ် ပမ့ၢ်ဆိးက့ဆိကမိၣ်န့ၣ် ပပၢ်သ့ၣ်န့ၣ် အိၣ်တၢ်ဂီၤဒၣ်လၢပဖီခိၣ်လီၤ. ဒီးပသ့ၣ်ညါစ့ၢ်ကီးအဘျုးစ့ၢ်ကီးလီၤနီၤ. ပဝဲကဲဖိသ့ၣ်တဖၣ်န့ၣ် ပတသးပ့ၤနီၣ်အဘျုးအဖှိၣ်ဘၣ်. ပအိၣ်စ့ၢ်ကီးဒီး တၢ်အဲၣ်လၢလၢပှဲၤပှဲၤလၢပၢ်ဖီခိၣ်စ့ၢ်ကီးလီၤမး. တၢ်ဘျုးလီၤတ့ၢ်ဒၣ်ပၢ်အါ ယကတဲတထံၣ်ခံထံၣ်ဘၣ်, ယကတဲယပၢ်လၢတၢ်ဘျုးလီၤ. တၢ်ဘျုးလီၤပၢ်ဧၢ, လၢအဝဲဒၣ်လၢယညါဘီၣ်ဂၤလၢ ယအိၣ်ဒီးယဖိပြံၣ်ဒံးဂၤန့ၣ်နီၤ, ယပၢ်န့ၣ် အံးထွဲကွၢ်ထွဲယၤညါန့ၣ် လဲၤသူၣ်လဲၤသးဟ့ၣ်လီၤအသးလၢလၢာ်ဆ့ဆ့လၢအဝဲတၢ်ဖံးတၢ်မၤပူၤနီၤနီၤ. ယမ့ၢ်က့ၤဆိကမိၣ်န့ၣ် ယသးဘၣ်ဒိက့ၤလီၤ. ဘၣ်မနုၤလဲၣ်နီၤ, ပှၤလၢလံၤလၢန့ၣ် သးပှၢ်နာ်က့န့ၣ် ဖဲန့ၣ်ခါအသးဒ့တပှၢ်ဒံး အဝဲနၤ 70 ဘျဲၣ်လံမးနီၤ. အဟ့ၣ်လီၤသးညါန့ၣ် လၢလံၤသ့ၣ်တဖၣ်အဂီၢ်မ့ၢ်ဂ့ၤ လၢယဂီၢ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါနာ်က့န့ၣ် အဝဲလဲၤဖံးလဲၤမၤန့ၣ် တူၢ်ဆါသးက့န့ၣ် အီၣ်ဝဲဘၣ်သးတပူၤဘၣ်. လၢအလံၤဂီၢ်ခဲလၢာ်လီၤနီၤ. အဃိန့ၣ် ယထံၣ်ဘၣ်လၢယပၢ်န့ၣ် အဝဲမ့ၢ်ပှၤလၢအဲၣ်တ့ၢ်အဲၣ်ဖှိၣ်ဒီး ဟ့ၣ်လီၤအသးလၢအဖိလံၤဂီၢ်လၢလၢာ်ဆ့ဆ့လီၤနီၤ. မ့ၢ်ပှၤတဂၤလၢအသးဂ့ၤဒီးမ့ၢ်ပှၤတဂၤလၢ ဆီၣ်လီၤသးလၢဖိလံၤဖီခိၣ်လီၤ. ဒီးပဝဲအဃိန့ၣ် ယဲယစံးဘျုးဘၣ်ယပၢ်, ယပၢ်ဝဲန့ၣ်တဲနၤလၢတၢ်ဘျုးဖးဒိၣ် လၢနအံးထွဲကွၢ်ထွဲယၤလၢညါန့ၣ်နီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်ယပၢ်ဒီး ပာ်မူယပၢ်လၢအတၢ်အိၣ်မူခါဆူညါန့ၣ်တက့ၢ်. တၢ်ဘျုး လၢဆ့ၣ်နီၤယဲ ယအဲၣ်ဒိးကတိၤစံးဘျုးကဒါက့ၤယပၢ်တစဲးဖိက့မ့ၢ်နီၤ, ဘၣ်မနုၤလဲၣ် ပှၤကိးဘၣ်ယဲ ယဘၣ်ကတိၤစံးဘျုးပၢ် ယဘၣ်မနုၤလဲၣ် တၢ်ယပၢ်န့ၣ် ယမ့ၢ်ဆိကမိၣ်န့ၣ် အဝဲမ့ၢ်ပှၤလၢအအဲၣ်ပှၤတိၢ်ကတၢၢ်လီၤနီၤ. ဘၣ်မနုၤလဲၣ် ယတၢ်လဲၤခီဖျိ ယမ့ၢ်တူၢ်ဘၣ်က့ၤလၢ ယဝၤဂၤဝဲ ယမ့ၢ်ဆိကမိၣ်အဖိတၢ်လိၣ်ဒီးယတၢ်လိၣ်န့ၣ် အဝဲမၤဆိလၢအဖိတၢ်လိၣ်အီၤ, အဝဲအဲၣ်ဒိး အဃိန့ၣ် ယကဒိသူၣ်ဒိသးဂ့ၤအီၤ ယပၢ် ယဆိကမိၣ်ကအဲၣ်ပှၤဒိၣ်နီၢ်မ့ၢ် ကအဲၣ်အဖိဒိၣ်နီၢ်မ့ၢ်ဒံး ကအဲၣ်ပမိၢ်ဒံး, ယမ့ၢ်ဘၣ်လဲၣ် ယမ့ၢ်လၢယတၢ်လဲၤခီဖျိမ့ၢ်နီၤ, ယထံၣ်ဘၣ်လၢယဝၤန့ၣ် အဝဲအဲၣ်အဖိဒိၣ်နီၢ်မ့ၢ်ဒံး, အအဲၣ်အမါဒံးအဃိန့ၣ်, အဃိန့ၣ် ပသးခုစံးဘျုးဘၣ်ယပၢ်ဒိၣ်မးလၢ အဝဲအဲၣ်ပှၤဒီးကွၢ်ဒိၣ်ထီၣ်ပှၤ တုၤလၢပအိၣ်ဒီးဟံၣ်ဒီးဃီဒီးပဒံၣ်ဒီးပဖိ, အဃိန့ၣ် ပသးခုစံးဘျုးဘၣ်ပပၢ်ဒိၣ်မးန့ၣ်လီၤနီၤ. တၢ်ဘျုး တၢ်ဘျုးဒိၣ်မးနီၤ. ခဲခဲအံၤန့ၣ် ပကဟ့ၣ်တၢ်ကတိၤလၢပၢ်စုပူၤ အဲၣ်ဒိးကတိၤတၢ် ဘၣ်မနုၤလဲၣ် ပဖိပလံၤဒ် ဒ်အပၢ်ဖျါထီၣ်ဝဲအသိးလီၤ. တၢ်ဒုးတၢ်ဖိဒုးပှၤအဲၣ် ဖိသၣ်ခံဂၤအဲၣ်ဘၣ်ပှၤသ့လီၤ. တဘျီဃီတၢ်လၢယၤတဂၤဒီး ပှၤတဘၣ်ယတဲတၢ်သ့ၣ်ကဆံး တၢ်က့သီၣ်တူာ်ယၤတဂၤ, တၢ်က့တၢ်လၢယၤတဂၤဒီး တၢ်လၢ ဖိလံၤကျါန့ၣ် ဘၣ်ဃးလၢတၢ်သူၣ်အုးသးအုးန့ၣ် စ့တပာ်ဖျါတၢ်တူၢ်ဘၣ်. တဘျီတခီၣ်န့ၣ် ဖိန့ၣ်ကလဲၣ် လၢယဘၣ်ပ့ၤယၤ ယတဲလၢပ့ၤထီဘိလီၤ. တၢ် ယဘၣ်ပာ်ဆူၣ်ထီၣ်သးယဲ ပာ်ဆူၣ်အဘျီ ဘၣ်သးလၢဖိအါန့ၣ်ဘၣ် ပှၤတဲယလဲၣ် တဲဝဲလၢစ့ၣ်က့က့က့ တဃိန့ၣ် ယပာ်ဆူၣ်သးထီဘိလီၤ. မ့ၢ်ဖဲစးထီၣ်ဖဲ 2000 တၢ်က့ပကတဲလီၤပရ့ၣ်စဲးဖိက့ ဖဲ 2014 ဒီး 2024 ဘျီၣ်စၢၤ ယတူၢ်ဒံးဘၣ် တၢ်ဆါန့ၣ်သၢဘျီ, သၢဘျီန့ၣ် ယလဲၤတၢ်ဆါဟံၣ်န့ၣ်, တၢ်ဆါဟံၣ်ဒုးတလဲၤတၢ်ဆါဟံၣ်ပဝါလဲၤတၢ်ဆါဟံၣ်ပာ်ဒိၣ်လီၤ. ဖဲတခါန့ၣ်ဘျီလဲၤဘျီ ဘျီ ဖဲအတိၢ်ခိၣ်တဘျီဖဲ 2014 ပကွၢ်ဝံၤန့ၣ် ယီၢ်ဒံးဆါ ဘၣ်ဒီးဖဲ 2018 ဒ်န့ၣ် ဘၣ်ဃးလၢကဖုတၢ်ဆါ, ကဖုဆါဘျီ ကဖုဆါလံန့ၣ် သံကလံ, တၢ်က့ ပတဲဘၣ်ကတီၤတီၤ တၢ် ယလဲၤဟးတၢ်လီၢ်ခံမတၤ ယကွၢ်လီၤတၢ်ဟးလီၢ်မတၤ တၢ်တူၢ် အဒုးတဲဒ့ဖိလၢ တဲဒ့ဖိလၢ ဘၣ်နီတမံၤဘၣ်, တၢ်က့လၢကစၢ်ဒီး ခိၣ်သၣ်ဃံလၢဘူး ကရ့ကရိကရ့ကရိထီၣ်လံ, တၢ်က့ဘျီ ယဖိတဲယၤတဲဝဲ ပၢ်လဲၤတၢ်ဆါဟံၣ်, ယဲဂၤဟီတၢ်ကၢၣ်လဲၤတၢ်ဆါဟံၣ်, ယတဲလဲၤတဘူၣ်ဘၣ်, အလဲၤတဘူၣ်ဘျီ ဘၣ်လီၤဝဲ သရၣ်ဖိဝါ, သရၣ်ဖိဝါဟဲဘျီ လဲၤ တၢ်တဂီၤန့ၣ်လဲၤ ယလဲၤ ယသ့ၣ်တၢ်ကၢ်တၢ်ယလီၤ လဲၤဆါဆံၣ်ဒံးလီၤ, လဲၤတုၤလၢတၢ်ဆါဟံၣ်ဖိဖဲဖျၢၣ်အံၤ, တၢ်တလဲၤတဘ့ၣ်နခွဲၣ်မဲာ်အိၣ်, နခွဲၣ်မဲာ်အိၣ်ဘျီ ဘၣ်ဆ့ၣ်နီၤခီ ခီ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  လၢပှၤကကိးထီၣ်ဒၣ်, ဆ့ၣ်နီၤခီဘျီ ယံာ်ဘျီယမဲာ်ချံန့ၣ်ဘျီ အဝဲတရ့ၣ်ထီၣ် ယတဲဒီး ပှၤကျါတကိးထီၣ်ဝဲတဘျီထီၣ်ထီၣ်, အစိဖိဘျီအဝဲပှၤကိးထီၣ် လဲၤထီၣ်, လဲၤထီၣ်ဘျီယဖိသရၣ်ဖိဝါန့ၣ် ပှၤတၢ်ဘိၣ်ဟးတၢ်လီၢ်ခံ, လဲၤတၢ်ဟးလီၢ်ခံဘျီ လဲၤတၢ်လီၢ်ခံဘျီဒီး ဖိသၣ်ဃံဖျၢၣ်ဒီး လီၤဆိလီၤဖိ, တၢ်လၢ တၢ်သံယိန့ၣ်ဘၣ်ဒီး ယကတၢ်ဘၣ်ဒီးကလဲၤတၢ်တၢ်, ဘၣ်သးလၢကသါန့ၣ် စံာ်ထီၣ်က့ၤ, ဘျီလၢခိၣ်လီၤဆိဘျီဒီး သရၣ်ဖိဝါက့ၤထီၣ်ယၤလၢ ကဆ့ၣ်တီၤလီၤဘျီ ဒီးလၢတၢ်ဘၣ် တၢ်ပဒီၣ်တၢ်, တဒီၣ်ဘၣ်တၢ်, ဒီၣ်ဘၣ်ဘျီ, ဒီး သရၣ်ဒိၣ်ကဲတဂၤဘျီ ကိးရ့ဂီၢ်အူ, ရ့ဂီၢ်အူကါဘျီ, ကါဟဲဘျီ, တီထီၣ်ယၤန့ၣ် ကျဲဒီဘိန့ၣ်, သ့ၣ်ညါဘၣ်, ပကါကိးကွံကွံကွၢ်ကွၢ်ဝဲတဲကိးရၣ်, မ့ၢ်ကစၢ်ဒုးသ့ၣ်ညါတၢ်တဘၣ်ဘၣ်, သုးတဖိဒီးအဝဲ ကလဲၤတုၤလၢတၢ်ဆါဟံၣ်ဘျီဒီး တၢ်ဆါဟံၣ် တသ့ၣ်ညါတၢ်ဆါဟံၣ်ဘၣ်, တၢ်တလဲၤဖျါအီၤဘၣ် ခံခါန့ၣ် ခီညၣ်ခီ ဖီၣ်နီၣ်ကဒါလီၤကၠီ ဘျီ ဖိသ့ၣ်တီၢ်ထီၣ်ဘျီ တတဲလီၤတၢ်အံၤ ပှၤဟဲဖီၣ်ယၤအီၤ လဲၤထီၣ်တၢ်ဆါဟံၣ် လဲၤအိၣ်လၢလီၢ်ခိၣ်ဖီၣ်လီၤ ဘျီယတီၢ် ယတဲတီၢ်လီၤတၢ်ဘျီယတဲ တၢ်ဒ် တၢ်ဆါဟံၣ် ဘျီ ပှၤလီၤလၢတဖိဒါ အဝၤန့ၣ် လဲၤအိၣ်ခိးယၤ ဒီးအဝဲတဲ တၢ်ဘၣ်လၢမုၢ်ဆ့ၣ်တဘျီ ကရၢ်မုၢ်ဂၤ တဲတဲဘၣ်တယုၢ်တၢ်ထံ ယထံတဲ မ့ၢ်နမဲာ်ဆှးယၤ စး ယဖိ ဖိဒါအဝၤ ယတဲအီၤဒီးမဲာ်ဆှးတၢ်လီၤ တၢ်မဲာ်ဆှးတၢ်လီၤ တၢ်ဘၣ်တၢ် တၢ်ဆါဟံၣ်မ့ၢ်တၢ်ဒိၣ်တဘၣ်ဘၣ် ကိးဂၤဒဲးလီၤ အံၤဖိဘီၣ် ဒီး တၢ်ဖိဟဲက့ၤလီၤတၢ်ဒ်လဲၣ်လဲၣ် မ့ၢ်တဒါခံဒါဒီး လီၤ ဒီးမ့ၢ်တယာ်ကဲလဲၤလဲၤဖး လဲၤလဲၤဖးလၢတၢ်ဟးလီၢ်ဘျီ တၢ်ယတဲလၢကတဆှးဘၣ်ဘီ ကတဆှးဘၣ်ဘျီ လိၤလီၤဖိ အဲၣ်ဒိးလိၤလီၤ လိၤလီၤ လိၤလီၤဒ်လိၤလီၤဘၣ်ဆ့ဒ်ဆ့ကၤ မ့ၢ်လိၤလီၤဒီး ပှၤခံတၢ်ကၠီဒီး တၢ်ကါဒ် တၢ်တဲဘၣ်ဘၣ်လၢအခီၣ်ထံး တဲလၢဘျဲၣ်ဆှးခါဒ် ဘၣ်ဘၣ် ဘျဲၣ်ဆှးဘၣ်ခါဒ် တဲလၢဘျဲၣ်ဆှးဘၣ်လီၤ ဘၣ်ဘၣ်ဘၣ် လိၤလီၤဘျီ ထိ ထိပျးဒဲးလံ အဖီလာ်ခါဒ် ပဒီပဒီ ဖီလာ်ခါဒ် ဆိလိာ်ဝံတၢ်ဆိထိကဲ ကၢ်ထိဒ်လီၤ လၢယလိၤဘျီ ဆ့ၣ်ဒီးဘျီ ပဘၣ်ကးဆ့ၣ်ဒီးဘျီ တဲဝဲလၢဘျဲၣ်တဆှးဘၣ် တဲ တဲလၢဘျဲၣ်တဆှးဘၣ် ယတူၢ်တၢ်ဖိဘျီဒၣ် တလီၤဆီဖုဖီအီၤလံထံဒီး ယဘျဲၣ်ဆှးဘၣ်လၢယဘၣ် တၢ်ဆါအီၤန့ၣ် ယတၢ်ဘျဲၣ်ဆှးတအိၣ်လၢၤဘၣ် ဒ်တခီ ဒ်တခီဒီးအဝဲ ထီၣ်ဘၣ်ခံထီၣ် တခီယပာ်ဖုစံးဘၣ် လၢယယၤယ လၢခံလီၤဒီး တၢ်ဆါဒီးအဝဲ ဘၣ်ထီၣ်ယၤ ကယီကယီဒီး တၢ်လၢယီၢ်ဒံးဒီး တၢ်ဒီးအဝဲ ဝဲ လၢဃိးထီၣ်န့ၣ် ကဲ ကအံးထီၣ်ဘၣ်တကဲ ကမ့ၢ်လီၤကထူတၢ်န့ၣ် လၢတၢ်ဆါဟံၣ် ယတၢ်ဆါဟံၣ်အီၤလဲၤတမုာ် ဝဲလဲၤတၢ်ဆါဟံၣ်ဘၣ်ဘၣ် လၢတၢ်ဆါဟံၣ်လဲၤဘၣ်ကွၢ် တၢ် ဖဲတခါန့ၣ် ဖဲယကဖုဘၣ်ဒိခါန့ၣ် အဝဲသ့ၣ်ကတၢၢ်ဝဲဘၣ် နၤလၢ ထီၣ်ကွၢ်နၤလၢ လီၤဒံး လီၤ ယအီၣ်ဆၢတၢ်ကဖံးတၢ်ထီၣ် ဟဲက့ၤလီၤ ဟဲက့ၤလီၤဘျီ ဘၣ်ဒီးဖဲဘၣ်ဟးဂီၤဖဲတၢ်တက့ၢ်တုၢ် တၢ်တက့ၢ်တုၢ်ခါဒီး လဲၤတၢ်ဆါဟံၣ်ဖိ လဲၤတၢ်ဖးတၢ် လဲၤတၢ်ဆါဟံၣ်ဖးဒိၣ် လဲၤတၢ်ဆါဟံၣ်ဖးဒိၣ်ဘျီ တၢ်ဆါဟံၣ်ဖးဒိၣ် ဟးဝဲတၢ်ဘၣ်နီတမံၤ ညါဒ်ခံ အဒုၣ်က့ၤပိၢ်ဖး လဲၤဆူအီၤဒီး လဲၤဆူလဲၤဘျဲၣ် ဟဲက့ၤအိၣ်ဒၣ်ဒီး ဒ်တလါခံလါ တတီၢ်ခဲဒံး ဒ်တစံးဘၣ်ဒီး ဒ်ဒံး ဒ်ဖိဒီး လဲၤ လီၤဒီး လဲၤတၢ်လီၤလၢဖျၢၣ် လဲၤလီၤလၢဖျၢၣ်ဘျီ ဒ်သိးလၢ တၢ်ဆါဟံၣ်ဖးဒိၣ်ဖျၢၣ်တကဲလၢတဟံၣ်လီၤ တဟံၣ်အတၢ်ညီကစ့ဘၣ် လၢဆူက့ၤဘျီဟံၣ်လီၤ တဟံၣ်ကဲလၢ ဘၣ်လၢ ဘၣ်လၢ ကဲဆူဘၣ်ကဲလၢဘၣ် တၢ်တခါအံၤ တၢ်ဆါဟံၣ်ဖျၢၣ် ဖျၢၣ်တဖျၢၣ် ဒ်ဖိယဒီးဘၣ်လၢ တယၤ တဲဘၣ်တီၢ်တီဘၣ်လၢယၤခံဂၤ အဝဲ ဒ်ဖိယမါန့ၣ် တၢ်ဆါ အဝဲဆိးက့ဆိ အလဲၤလၢတၢ်ဆါဟံၣ်ဘျီဒီး လဲၤဘၣ်ကွၢ်တၢ်ဘျီတၢ်တဲ အဝဲတၢ်ဆါတအိၣ်တၢ်တမံၤဘၣ် တၢ်ဟ့ၣ်လီၤပာ်လၢ တၢ်ဆါတၢ်လၢနကစၢ်ကိးဝဲဒၣ်တၢ်ဆါဖးဒိၣ်လံ ဒီးလဲၤဒီးလၢခံဘျီ လဲၤတဘျီ လီၤပာ်သး, လဲၤတဘျီ တဘျီပာ်သး, ကွၢ်ဃီတဲဘၣ်န့ၣ်, မၤဃိတမုာ်ဘၣ်န့ၣ်, လဲၤတဘျီတၢ်ဆါတအိၣ် ခံဘျီတၢ်ဆါအိၣ်, လၢဘၣ်ကိးတၢ်လံၤယိဒီး, ကိးလံၤယိဒီး ဝံတဒုၣ်တဒုၣ်, ဝဲအဘၣ်တၢ်လဲၤထီၣ်, လဲၤထီၣ်တဘျီ, လဲၤထီၣ်တဘျီဝဲ, အတၢ်တဲအီၤ, ဟးကဘၣ်ဘၣ်ဆံၣ်, ဘၣ်ဆံၣ်ဃာ်ဖိဘၣ်, ဝဲလၢဘၣ်ဆံၣ်ဘျီဒီး, တၢ်တဲအီၤ ကစၢ်ယွၤကစၢ်ယွၤကဘၣ်ကွၢ်ဆံၣ်, ဘၣ်ဆံၣ်ဘျီဒီး အဝဲတဲ လွံၢ်နၣ်ရံၣ် ဆံၣ်ဆါဘျီ ဆံၣ်ဆါလၢတၢ်ဖျၢၣ်, တၢ်န့ၣ် တသ့ဘၣ်ဘၣ်ယၤနၤဝဲ အိၣ်ဝဲဒီး လွံၢ်နၣ်ရံၣ်ဘၣ်ဘျီဒီး ဆံၣ်ဆါဘျီဒီး ဆံၣ်ဆါဘျီဒီးတၢ် ပာ်ဝဲလၢတၢ်နဲၣ်ထံးဝံၤ, လၢအမါတၢ်ဒီးတၢ် လၢဆၢကပျၢ်ကယၤဘျီဒီး ယဆၢဘၣ်လၢ အဝဲ ဆံၣ်ဆါဖိဖျၢၣ်ဘျီ လီၤတီၤလီၤဆံး, ဆံၣ်တၢ် အဝၤကဟါန့ၣ်အံၤမ့ၢ်ဆူၣ်ယၤ, ဒ်ဒီး တၢ်အံၤဝၤဒ်ယဆၢဒ် ဆံၣ်ဆါဒ်တအိၣ်လၢၤ, အတလီၤဆီဘၣ်ဝဲလၢဝၣ်ဝဲတၢ်ချၢ ဆံၣ်ဆါန့ၣ်လၢ အိၣ်ဖျၢၣ်, ဆံၣ်ဆါန့ၣ်လၢကိးဘျီဒီး ယဆီလီၤပာ်တၢ်လီၤကဲ လီၤဆီဖဲ လီၤဒုးမုၢ်ဝါဒီး တဲဝဲ, လၢပှၤဖုပှၢ်ပလဲၤဟီနၤ, ဘၣ်ကဲမၤလၢတၢ်ဆါဟံၣ်ဖျၢၣ်, ဝဲလဲၤကၠီၤလၢညီန့ၣ်ယၤ, ဝဲမၤကစၢ်ဘၣ်လဲၤကၠီၤ, လီၤဝဲလဲၤကၠီၤဝဲ, လဲၤက့ၤအဝဲ, လီၤဒီး ကဘၣ်မၤကွၢ်ယၢ်ဃီယၢ်ဃီ ဖါတံၢ်န့ၣ် တဲတဲ အဝဲအူထီၣ် ဖိနံၣ် 6 လါလံ, တၢ်မါဟီဒၢထီၣ် 6 လါလီၤ, ဒီးနဖိဒီးအိၣ် 6 လါလံဒီး, ဒီးန အိၣ် 6 လါ, လၢလၢကလါလၢ, တဘျီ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 , အပိာ်ခွါတမ့ၢ်ဒီး အိၣ်ထီၣ်ဒီး 6 လါတလံ, အဝဲပူထီၣ်တၢ်လါလီၤ, ဒီး ဖါတံၢ်ဧၢ တၢ်ဟ့ၣ်အီၣ်နၤကတံၢ်သ့ဝဲလၢနတၢ်ပိာ်ခွါဒီး, ပူထီၣ်ဖိ 6 လါ တၢ်နီၢ်တၢ်ဆံၣ်ထံဂၤဒီးတၢ် ဘၣ်ဒၣ်မၤဆံၣ်, ဒီး ပှၤဝဲပူထီၣ်တၢ် ပူထီၣ်တၢ် ပူထီၣ်မၤ, ဒီးဝဲက့ၤလီၤဘျီ က့ၤလီၤတဘျီ, က့ၤလီၤတဘျီ ဝဲကလၤလၢကဲကဲလီၤန့ၣ်, ဝဲန့ၣ်သရၣ်ဂၤန့ၣ် မၤလီၤ, တချုးလၢသရၣ်, ပှၤပိာ်ခွါဒၢထီၣ် 6 လါ, တနၢ်ပနီၣ်ဘျီ ပမ့ၢ်လူၤပြုၢ်ဘျီ, ဒီး ဝၤမၤန့ၣ်တၢ်သ့ၣ်ညါဝဲမ့ၢ်အဝၤန့ၣ် သူၣ်ဒိၣ်သးဖျိး, ဒီးဝဲန့ၣ် အဝၤအိၣ်, ပဖုဘၣ် ယကတဲတၢ်တၢ်နီၤ တၢ်တမံၤ, ယတဲဒ်လဲၣ်, တၢ်ထီၣ်ယၤဒ်န့ၣ်, တဲမ့ၢ်ဘၣ်ဒီး တၢ်ထီၣ်ဝဲလဲၣ်, တဲမ့ၢ်တဘၣ်ဘၣ်ဒီး တၢ်ထီၣ်ဝဲဒ်ဝဲ, ယတဲယတဲတၢ်နီၤ တဲအီၤတဲအီၤဝဲ, ဒီး မၤတဲဖျါလီၤ, မၤတဲ မ့ၢ်ဘၣ် ယဆံၣ်ဆါဖိန့ၣ်, ယလဲၤထၢၣ်, ယလဲၤထၢၣ်ယလဲၤတကွၢ်တမ့ၢ်နီၢ်ဘၣ် ယလဲၤဆှၢဘၣ်တၢ် လီၤဆံၣ်ဘၣ်ယလဲၤဆံၣ်ဆါ, တၢ်န့ၣ်လဲၤဆံၣ်ဆါကဲန့ၣ်ဒီး ရၣ်တဲဝဲလၢ ယဖိအိၣ်ဒံး 6 လါ, ဝဲလၢခံမၤကဲန့ၣ်, ယဆိကမိၣ်ကမၣ်လၢတၢ်သရၣ်, တၢ်န့ၣ်ကမၣ်လၢနၤဟီဒီး, ယဃိန့ၣ်လၢ ပဖိလံၤကျါန့ၣ် အဝဲ ဆၢမုၢ်လၢ်လၢ ပအိၣ်မူဒံးတၢ်အကျါ, အဃိန့ၣ် နသုဒီး ပဝဲန့ၣ်ဒီး ပဆၢမုၢ်လၢ်လၢပအိၣ်မူဒံးတၢ်အကျါစ့ၢ်ကီး, နာ်က့ဒီး အဝဲသ့ၣ်အီၤဒီး အပာ်ဖျါထီၣ်မုၢ်ပှၢ်ဒီး တၢ်လၢ နသးပှၢ်ယဲဘျီဒၣ် အဝဲမၢနမၤဒီး မၤလၤကပီၤဒီး ခဲဖိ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 , နသးပှၢ်လံ အီၤ မၤသး တၢ်ဂံၢ်တၢ်ဘါလၢစးဒၣ်နာ်က့ နဘၣ်တဘျီဘျီန့ၣ် ပတဲဒၣ်နာ်က့ သူၣ်ဖှံသးညီနာ်က့ တၢ်လၢနသးပူၤန့ၣ် နာ်က့ ဖှံနာ်က့န့ၣ် နီၢ်ကစၢ်န့ၣ် ဘၣ်သးတဖှံလၢၤဘၣ်. အဃိန့ၣ် ဘၣ်ဘျီယတဲတၢ်ဒီးအဝဲ လဲၤဖိၣ်ဖံးဖိၣ်ကတၢၢ်အိၣ်န့ၣ် နာ်က့ဃုသးစူၤ နာ်က့ ဘျီဝဲ တဘျီတခီၣ်န့ၣ် ပကိးန့ၣ်တဲဘၣ် မူဒံး ဝဲလၢပကစၢ်တၢ်ဝီန့ၣ် မူဒံးနာ်က့ဒၣ် ပကမၤအီၣ်ယံၤန့ၣ် ပမူတၢ်န့ၣ် မ့ၢ်လၢပပီလၢဘၣ် ဖိလံၤလၢ နီၤဒ် ဖိလံၤလၢအိၣ်ဒီး အီၣ်တ့အိၣ်တနီၤ တသ့တဘၣ်ဒီး ပအိၣ်တနီၤစ့ၢ်လီၤ. အဃိန့ၣ် ခါဆူညါဒီး ပသးခုလၢစံးဘျုးဘၣ်အီၤလၢ အဝဲသ့ၣ်န့ၣ် မ့ၢ်မၤတၢ်မၤတဖၣ်အခါဒီး မ့ၢ်မၤဒိၣ်ဒီးအီၣ်ဒိၣ် မ့ၢ်မၤဆံးနာ်က့အီၣ်ဒိၣ်လီၤ. သးခုလၢစံးဘျုးဘၣ် ဖိလံၤလၢ ကစၢ်ဘီဖျၢၣ်အပူၤလီၤ. တၢ်ဘျုးလီၤ. တၢ်ဘျုးဒိၣ်မးနီၤ, ပစံးဘျုးက့ၤပဖါတံၢ်လၢ တၢ်ကတိၤတၢ်အုၣ်သးသ့ၣ်တဖၣ် ဒီးစံးဘျုးစ့ၢ်ကီးဟံၣ်ဖိဃီဖိလၢတၢ်ကတိၤစံးဘျုးသ့ၣ်တဖၣ်န့ၣ်လီၤ. ခဲခဲအံၤန့ၣ် ပကလဲၤလၢဆူညါတတီၤန့ၣ် ပကလဲၤဆိလၢတၢ်ထုကဖၣ်လၢပှဲၤနီၤ, ပကထုကဖၣ်န့ၢ်ပှၤလၢပှဲၤလၢပတၢ်ဖိသရၣ် ကဲ ပဘါထုကဖၣ်သကိးကိးဂၤဒဲး, တၢ်ဘျုးတၢ်ဖှိၣ်ကစၢ်, ပၢ်ယွၤလၢအသ့တၢ်လၢာ်, မူလီၤထူလီၤယိာ်ကစၢ်ဧၢ, တၢ်ဘျုးဒိၣ်မးလီၤ. ပမ့ၢ်နဖိလီၤ, နကွၢ်ပှၤနတမံခ့ဒၣ်လဲာ်ဘၣ်, လၢပဖိသၣ်အဆၢကတီၢ် ဒီးတုၤလၢပသးစၢ်အဆၢကတီၢ် တုၤလၢပအိၣ်လၢသူၣ်က့သးပှၢ်အဆၢကတီၢ် ပတၢ်အိၣ်မူတၢ်လဲၤခီဖျိ တနံၤဘၣ်တနံၤပှဲၤလီၤမး သးစၢ်လီၤ နမုၢ်ဆါတနံၤ ပကဲလီၤက့ၤပၢ်လံ. အဃိဒီးကစၢ်ယွၤဧၢ, တနံၤညါအံၤတၢ်ဘၣ်မး ကစၢ်ဒၣ်ပှၤလၢအစူၢ်က့ၤနာ်က့ၤနၤပှၤခရံာ်ဖိ တၢ်ဘၣ်ကီတၢ် လၢသထ့မုၣ်ပှၢ်အဟံၣ်, အဟံၣ်လၢတၢ်ဖျၢၣ်တဆးငါလီၤဝဲနီၤ, ထံဒီးဖုလီၢ် သထ့မုၣ်ပှၢ် သထ့မုၣ်